လီၤ. ဖုကစၢၢ်ဟဲကဒါဒီးသီတဝီကဒီးလံနီၤနီၤ, ဟဲကဒါဒီးသီတဝီ, သးအိၣ်တဲဒုးနၢ်ဟူဘၣ် ယဖိယလံၤ, ယသုးမုၢ်သံၣ်ဘိ, ဒီးကမျၢၢ်ထံဖိကီၢ်ဖိသ့ၣ်တဖၣ် လၢဟီၣ်ခိၣ်ဒီတဖျၢၣ်ညါနီၤ. အဃိန့ၣ် မ်ပကအိၣ်ဒီးတၢ်ဃူတၢ်ဖိး, တၢ်နာ်န့ၢ်လီၤအီၣ်သး, ပကသူၣ်ထီၣ်တၢ်ဃူတၢ်ဖိး, တၢ်လၢအဘၣ်ဂ့ၢ်ဘၣ်ကျိၤ သကိးသကိးနီၤ, အဝဲန့ၣ်မ့ၢ်ဖုကစၢၢ်အတၢ်ကတိၤခိၣ်သ့ၣ်, တချုးလဲၤဆူတၢ်ဂ့ၢ်တၢ်ကျိၤတၢ်ကစီၣ် ဒ့ၣ်ညီနုၢ်အပူၤဝံၤလီၤ. ယသးအိၣ်ဆၢဂ့ၤဆၢဝါယပှၤကလုာ်, ပှၤကညီဖိသ့ၣ်တဖၣ်, ဒီးကလုာ်ဂၤသ့ၣ်တဖၣ်စ့ၢ်ကီးဒၣ်လဲာ်, လၢအဲၣ်တၢ်မ့ၢ်တၢ်တီတၢ်တီတၢ်လိၤသ့ၣ်တဖၣ်, မ်တၢ်ထံတၢ်တီ ယွၤယကစၢ်ကအိၣ်ဒီးသုကိးဒံကိးနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဘၣ်သုလီၤ. အဃိန့ၣ်တဂီၤညါအံၤ ယကလဲၤလၢတၢ်ဂ့ၢ်တၢ်ကျိၤဘၣ်ဃးလၢ ပကီၢ်သူလ့ၤအါမံၤအတၢ်လဲၤကျဲ, ပကီၢ်သူလ့ၤအါမံၤတၢ်လဲၤကျဲအံၤ စးထီၣ်လၢပသူၣ်ထီၣ်ဆီလီၤ တၢ်ကစံးကစွဲအိၣ်ဒီးပှၤတဘိယူၢ်ဃီ, ဒီးတၢ်ထီဒုၣ်ထီဒါအိၣ်ဒီးပှၤတဘိယူၢ်ဃီ, တၢ်ကူၣ်ထီၣ်ဖးလီၤအၢသီအိၣ်ဒီးပှၤတဘိယူၢ်ဃီ, ဘၣ်ဆၣ်သနာ်က့န့ၣ် ပှၤမၤဝဲတဘူးဒူဒူက့ဘၣ်. ပှၤမၤဝဲတဘူးဒူဒူက့ဘၣ်, လၢကမၤလ့ၤမၤပျီမၤလီၤမုၢ်မၤလီၤမၢ်ဒုး, တၢ်ကူၣ်ထီၣ်ဖးလီၤရၢအံၤ အၢသီသ့ၣ်တဖၣ်အံၤ အိၣ်ဝဲအဘျီတဖၣ်အဘျီလံ, ဘၣ်ဆၣ်သနာ်က့န့ၣ် မၤဝဲဒူဒူတဘူၣ်ဘၣ်. အဃိန့ၣ်ဒ်န့ၣ်စ့ၢ်ကီး, အဃိန့ၣ် ယကတဲဝဲတၢ်လၢအဘၣ်ထွဲပိာ်ထွဲထီၣ်လိာ်သးလၢမုၢ်ထါညါအံၤန့ၣ် အဝဲပအိးထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် လၢအမ့ၢ်ကီၢ်သူလ့ၤအါမံၤ လိၤလိၤလၢတဘၣ်ဘျးဒီး KNU ဘၣ်နီၤ, လၢတဘၣ်ဘျးဒီး KNU ဘၣ်န့ၣ် ပဒုးအိၣ်ထီၣ်က့ၤဝဲဒၣ်ကီၢ်သူလ့ၤသုးမုၢ်ဒိၣ်လိၤလိၤလီၤ. အဃိန့ၣ် ပဒုးအိၣ်ထီၣ်ကီၢ်သူလ့ၤသုးမုၢ်ဒိၣ်ဝဲအံၤန့ၣ် ပဘၣ်သဂၢၢ်ဒီးတၢ်ကီတၢ်ခဲအါမံၤ ခီဖျိလၢပဘၣ်သဂၢၢ်ဒီးတၢ်ကီတၢ်ခဲအါမံၤ, ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအါမံၤ, တၢ်ကူၣ်တရံးအၢသီအါမံၤအဃိန့ၣ် ပဘၣ်မၤအါထီၣ်ပဂံၢ်ပဘါကွ့ၢ်ကွ့ၢ်လီၤ. ပမၤစှၤလီၤပဂံၢ်ပဘါတသ့ဘၣ်, ဘၣ်မၤအါထီၣ်ဂံၢ်ဘါကွ့ၢ်ကွ့ၢ်လီၤ. အဘူးကတၢၢ် ယထံၣ်ဘၣ်မဟါဂီၤ လၢယဗျူဟာမှူးအဲၣ်စ့ဝါ လဲၤလီၤခးဝဲဒၣ်လၢ လ့နီၣ် အခီၣ်ထံးန့ၣ် ပှၤတဲယၤလၢသုးရ့ၣ် 16 န့ၣ် ပၣ်မ့ၢ်သုးဒ့တဒ့ဧါ, အဝဲဒၣ်ဘူၣ်ဂ့ၤသုးဒ့ဧါ မတၤဒ် ဘၣ်ပၣ်ပၣ်တပၣ်ဆၢခဲလီၤနီၤ, သနာ်က့န့ၣ် ပၣ်ဒၣ်ပှၤကညီဂၤ 10 ဘျဲၣ်လီၤ. အဃိန့ၣ် မ့ၢ်အသုးဒ့န့ၣ် အိၣ်ပှၤကညီဂၤ 10 ဘျဲၣ်က့လီၤ အခီဒီး ယဒွးတဘၣ်ယိၣ်ဘၣ်မးနီၤ. အဃိန့ၣ် ပၣ်ဂၤ 10 ဘျဲၣ် ဖဲဘၣ်န့ၣ်န့ၣ် ခးထီၣ်တ့ၢ်တၢ်သၢသီ, သၢသီတုၤလၢလွံၢ်သီ, တုၤလၢပယီၤစ့ၢ်ကီးထီၣ်ဘျီ တၢ်တအိၣ်ရုၢ်အီၤလၢၤဘၣ်. တၢ်တအိၣ်ရုၢ်အီၤလၢၤဘၣ်အဃိန့ၣ် အဝဲဘၣ်ဂုၤက့ၤခံ ဒီးတၢ်ကီတၢ်ခဲဘၣ်သဂၢၢ်အီၤ, အဃိန့ၣ်လီၤသးကညီၤအံၤ အနီၢ်ကီၢ်သုးရ့ၣ် 16 ဖဲဘၣ်န့ၣ် သုးဒ့အိၣ်ခံဒ့သၢဒ့, အတၢ်မ့ၢ်ရုၢ်အီၤဒုးတၢ်ဂ့ၢ်ကီတအိၣ်ဘၣ်မးနီၤ. ဘၣ်ဆၣ်န့ၣ် တၢ်တရုၢ်အီၤဘၣ်အဃိန့ၣ် အဝဲဘၣ်သဂၢၢ်ဒီးတၢ်ဂ့ၢ်ကီ, သနာ်က့တၢ်ဂ့ၢ်ကီသ့ၣ်တဖၣ်အံၤန့ၣ် ယသ့ၣ်ညါလံတကံလီၤ. ပှၤလၢအဲၣ်ဒိးခးပယီၤဒုးဘၣ်ခးခူသူၣ်ပယီၤလီၤ. မ့မ့ၢ်လၢ KNLA ရၢအံၤန့ၣ် တဒ်သိးလၢသုးက့ယဲၢ်တကပၤ, သုးက့ယဲၢ်ဒုးမၤထံထံပီပီလီၤ. တခးခူသူၣ်ပယီၤဘၣ်, ခးဖျါဖျါလီၤ. သုးက့တၢ ခးဖျါဖျါလီၤ. ခးခူသူၣ်ပယီၤဘၣ်. မ့မ့ၢ်သုးက့ဃု သုးက့လွံၢ်န့ၣ် မ့ၢ်အဲၣ်ဒိးခးပယီၤန့ၣ် ခးခူသူၣ်ပယီၤ, ခီဖျိလၢခးခူသူၣ်ပယီၤန့ၣ် ထံဆဲးမဲာ်ယွၤသုးကျိၤန့ၣ် ဘၣ်တၢ်ထုးထီၣ်ဂ့ၤအီၤတဘျီဃီ အဝဲသ့ၣ်န့ၣ် သနာ်က့တက့ၤဟ့ၣ်လီၤက့ၤကျိနီတခိၣ်ဘၣ်. ဒီးအဝဲသ့ၣ်ဟဲက့ၤလၢပ KTLA ကီၢ်သူလ့ၤအမံၤအိၣ်ဘျီ ဟဲက့ၤပၣ်ဃုာ်ဒီးကျိခဲလၢာ်, ဒီးဖဲဘၣ်န့ၣ် ပသုးခိၣ်ကျၢၢ်နဒါ လဲၤလီၤဟ့ၣ်လီၤက့ၤ မူဒါ လၢပှၤသ့ၣ်တဖၣ်န့ၣ် အိးထီၣ်က့ၤဒီးသုးရ့ၣ်တဘ့ၣ် ထံဆဲးမဲာ်ယွၤသုးရ့ၣ်နီၤ. Okay, ပိာ်ထွဲထီၣ်လီၢ်ခံနီၤ ခဲအံၤ, ပိာ်ထွဲထီၣ်လီၢ်ခံခဲအံၤ ခီဖျိလၢသုးခိၣ်အဲၣ်စ့ဝါန့ၣ် လဲၤလီၤလၢ ဟီၣ်ကဝီၤ လၢ ယ့လမၢ လၢကးအ့စ့ယံ လၢမုၢ်ဒိၣ်ကွ့ၢ် လၢဘၣ်န့ၣ်န့ၣ် နီၣ်ကၠီ တၢ်ယံတအိၣ်ဘၣ်. ခီဖျိလၢနီၣ်ကၠီတၢ်ယံတအိၣ်ဘၣ်အဃိန့ၣ် အခဲအံၤန့ၣ် ဖုကစၢၢ်အိးထီၣ်န့ၢ်အဝဲသ့ၣ်တၢ်ယံခံနီၤ ဖဲဘၣ်န့ၣ် ဖၠါသိဃိၣ်သၢဖျၢၣ်သုးရ့ၣ်နီၤ, ဃိၣ်သၢဖျၢၣ်သုးရ့ၣ်န့ၣ် အဝဲတဒူၣ်န့ၣ် သုးရ့ၣ်ဝဲတရ့ၣ်န့ၣ် ဘီၣ်သိၣ်ဒူသုးရ့ၣ်နီၤ, ကၠါကၠါဘီၣ်ကွၢ်, ပယီၤကိးဝဲဒၣ်ကၠါကၠါမ့ၢ်နီၤ, ကၠါကၠါသုးရ့ၣ်, အဝဲတဒူၣ်န့ၣ် သုးရ့ၣ်ဝဲတရ့ၣ်န့ၣ် ပအိၣ်ကျၢၢ် ခီန့ၣ် တဲယၤလၢကိးန့ၢ်မံၤလၢ ဝဲကၠၢ်ဒုမ့ၢ်နီၤ, ခဲအံၤသုးရ့ၣ် အိးထီၣ်ဒီးဃိၣ်သၢဖျၢၣ်သုးရ့ၣ်အသီတရ့ၣ်ကဒီးန့ၣ် ခံရ့ၣ်တရ့ၣ် တၢ်ဒိၣ်ဒူသုးရ့ၣ်နီၤ, တၢ်ဒိၣ်ဒူအီၤကိးဝဲဒ်န့ၣ် နဝံသးစူၤ ယကိးတဘၣ်ဘၣ်နီၤ, တၢ်ဒိၣ်ဒူသုးရ့ၣ် အဝဲန့ၣ် နယ်စပ်အခြေစိုက် ဖၠါသိစူၤ ခါဆူညါန့ၣ် ကဒုးအိၣ်ထီၣ်ဒံး, ယကဆီလီၤသုးရ့ၣ်ကတၢၢ်ကတၢၢ်လီၤ, ဘၣ်ဃးကစၢၢ်ဝဲန့ၣ်န့ၣ် လီၤဆူလၢ်ဃီက့ၤကဒါဆူ ဘျံးတဝဲၢ် တကပၤန့ၣ် အဃိန့ၣ် ယကဆီလီၤသုးရ့ၣ်ကတၢၢ်ကတၢၢ်လီၤ. အဃိန့ၣ် တဲဝဲ တဲဃုာ်ဝဲသုဒ်န့ၣ် အခဲဖဲဃိၣ်သၢဖျၢၣ်န့ၣ် လီၤလီၤဆဲးန့ၣ် ယဆီလီၤဂာ်သုးရ့ၣ်ခံရ့ၣ်, အဃိန့ၣ်ဒီး ပကတဲဒ်လဲၣ်, သုးက့ဃု သုးက့ဃုသုးရ့ၣ် 16 ဟီၣ်ကဝီၤ ဒီးယအဲၣ်ဒိးလၢသုကမၤသကိးတၢ်, ဒီးပဝဲဒၣ် KTLA လီၤ. အဃိန့ၣ် သုခးပယီၤဒီး သုဘၣ်ခးခူသူၣ်ပယီၤဒီး ခီပညီတအိၣ်ယဘၣ်. ယအဲၣ်ဒိးတဲဒ်န့ၣ်လီၤ. ဖိသ့ၣ်လံၤသ့ၣ် ကၠီၣ်မဲာ်ကၠီၣ်နါ, အခဲန့ၣ် ပှၤမၤအီၣ်မုၢ်ကျိၤဝဲၤကွာ်, ထီဘိန့ၣ်ယတဲလီၤ. တၢ်လၢအဝဲဒၣ် ဒီနၢ်အလ့ကိးပနံၤန့ၣ် ဘၣ်ဃးလၢကျဲခံဘိခိသွဲန့ၣ် ဟဲက့ၤဆူ ယၤနဲၣ်စွ့ၤမီမတၤသ့ၣ်အိၣ်ခဲလၢာ်လီၤ. အဃိန့ၣ် Japan Foundation မတၤရၢန့ၣ် ပှၤတရၢန့ၣ် ထဲဂၤခဲလၢာ်လီၤ. အဃိန့ၣ် မ့မ့ၢ်လၢသုးတၢ်မဲာ်ညါရၢန့ၣ် တမ့ၢ်လၢကသါဘၣ်ဝဲဘၣ် ပသ့ၣ်ညါတၢ်ဃီ, နမ့ၢ်ခးပယီၤ နဘၣ်ခးခူသူၣ်ပယီၤဒီး အဃိန့ၣ် ဟဲက့ၤလၢ KTLA သုတလိၣ်ခးခူသူၣ်ပယီၤဘၣ်, ခးပယီၤဖျိဖျိဖျါဖျါ ထံထံပီပီလီၤ. တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ခါဆူညါန့ၣ် ယကအိးထီၣ်အါထီၣ်သုးရ့ၣ်တရ့ၣ်ခံရ့ၣ်ဒံး လီၤဆူလၢတီၤန့ၣ်နီၤ, လီၤဆူယ့လၢလမါလၢန့ၣ်တကပၤန့ၣ် ကဘၣ်အိးအါထီၣ်သုးရ့ၣ်ကွ့ၢ်ကွ့ၢ်လီၤ. အဃိန့ၣ် ခဲအံၤန့ၣ် ပသုးဒ့အါဒ့ဂ့ၤလီၤ. ပသုး ပလုၢ်အီၣ်သုးမ့ၢ်တနၢၤဘၣ်ဒုး သုးဒီး ကစၢ်လုၢ်လီၤအီၣ်သးသၢ အခဲပှၤမၤ NCA ပှၤမၤတၢ်မုာ်တၢ်ခုၣ်ဒီး ဆီမိၢ်အီၣ်ဆီမိၢ်ဝဲ ဆီဖိအီၣ်ဆီဖိဝဲလီၤဒီး အဃိန့ၣ် တမ့ၢ်ပှၤလုၢ်အီၣ်သုယံၤဒီး အဃိန့ၣ် သုဘၣ်နၢ်ပၢၢ်ဝဲယံၤဒီး သုးဖိသံၣ်ဖိသိၣ်ဒူသိၣ် သုးခိၣ်သုးနၢ်သ့ၣ်တဖၣ် ခဲခါဆူညါန့ၣ် ပဂံၢ်ပဘါမ့ၢ်ဆူၣ်ထီၣ်နီၢ်ကီၢ်ကီၢ်လံဒုး ဒီးပလုၢ်အီၣ်သုကန့ၢ်ဝဲ အရ့ဒိၣ်န့ၣ် လၢပကဘၣ်ဟံးက့ၤဝဲဒၣ် ပလီၢ်ပကျဲ လၢဒုၣ်ဒါဟဲထီၣ်ဟံးန့ၢ် အိၣ်န့ၢ်ဆူၣ်န့ၢ်ပလီၢ်ပကျဲအံၤ ကၢ်သိးအနါကွ့ နိၣ်ဆိနဲၣ်န့ၣ် ပယီၤဟဲထီၣ်အိၣ်လၢ 74 န့ၣ် တုၤခဲကနံၣ်တလီၤနီတဘျီဘၣ်, ပှၤခးတန့ၢ်နီတဘျီဘၣ်. လၢညါန့ၣ် လ့တၢ်လ့နီၤမတၤ ပယီၤတအိၣ်နီတဂၤဘၣ်. ပလ့ထီၣ်လ့လိၤအ့စ့လီၤ. ဃိၣ်သၢဖျၢၣ်မတၤ တၢ်တအိၣ်နီတမံၤဘၣ်. လၢ 74 ဆၢကတီၢ်န့ၣ်အိၣ်လၢ မဲာ်ကျုၢ်ဃီကျါလၢ အဝဲနိၣ်ဆိနဲၣ်ပၢ်ပၢ်န့ၣ်လီၤ. လီၤဆူၣ်ဘၣ်န့ၣ်လီၤ. လၢထးခီတတီၤအံၤ တၢ်တအိၣ်နီတမံၤဘၣ်. အိၣ်လၢစ့ကၠံလၢမတၤန့ၣ်လီၤ. အခဲအံၤန့ၣ် ပယီၤန့ၣ်ဆီလီၤသး ကတၢၢ်ထီကတၢၢ်လီၤလံ. အဃိန့ၣ် ပကဘၣ်ဟံးန့ၢ်က့ၤခဲလၢာ်လီၤ. ပမ့ၢ်ပျဲပယီၤယါန့ၣ် ပလဲၤလၢပယီၤကဆိးကတ့ၤ မုၢ်တနံၤန့ၣ် ပကလီၤမၢ် ကစုဒုဖိလီၤ. အဝဲန့ၣ် အသးလၢပျောက်သွားမယ် ပယီၤဖိတဲဝဲ. အဃိန့ၣ် ခဲအံၤပမၤဒ်န့ၣ်တသ့ဘၣ်. အဃိန့ၣ် ယအဲၣ်ဒိးတဲကန့ၣ်လီၤ. အဃိန့ၣ် ပကစးဖီၣ်လီၤစုအါထီၣ်ကွ့ၢ်ကွ့ၢ်, ပကမၤသကိးတၢ်အါထီၣ်ကွ့ၢ်ကွ့ၢ်. အဃိန့ၣ်ဒီး ဒုၣ်ဒါဒုးတၢ်မၤအိၣ်ဒုးမၤဝဲလီၤ. ပဝဲပတၢ်မၤအိၣ်ဒုးပကဘၣ်မၤလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ခံထံၣ်တထံၣ်ဒီး အဝဲဒၣ် ထီၣ်ပိၢ် ထီၣ်ပိၢ်လၢယပာ်လီၤသုလၢ ကီၢ်ကပၣ်မ့ၢ်ဂ့ၤ, မလ့ၡါမ့ၢ်ဂ့ၤ, ထီၣ်ပိၢ်တရၢန့ၣ်နီၤ, ထီၣ်ပိၢ်ရၢန့ၣ် သုအိၣ်လၢတယဲၢ်ဝ့ၤလီၤ. သုအိၣ်လၢတယဲၢ်ဝ့ၤလီၤ. အဃိန့ၣ်ဒီး တလါဒီးတလါလၢသုကဘၣ်ထီၣ်ပာ်က့ၤဝဲဒၣ်သုသုးရ့ၣ်, ဝဲကဒုန့ၣ်ဒီး ဝံသးစူၤဂုာ်ကျဲးစၢး ဟံးမူဟံးဒါနီၢ်ကီၢ်ကီၢ် ဒ်ယပာ်လီၤသုအသိးနီၤ, မ့ၢ်ယပာ်လီၤသုန့ၣ် ယပာ်လီၤသုလၢတယဲၢ်ဝ့ၤလီၤ. တမ့ၢ်လၢ ဝဲကဒုဘၣ်, လၢပ KTLA ကီၢ်သူလ့ၤ army တယဲၢ်ဝ့ၤလီၤ. တၢ်ရဲၣ်တၢ်ကျဲၤရၢန့ၣ် ယအိၣ်ဒီးတၢ်တၢပီၣ်နဲနီလိာ်သးဒီး သုးခိၣ်ကျၢၢ်တၢခံ ဒီးဝဲဒၢးခိၣ်ကျၢၢ် လီၤတံၢ်လီၤဆဲးခဲလၢာ်လီၤနီၤ. အဃိန့ၣ် ဖိသ့ၣ်လံၤသ့ၣ် သးဆံးသးဂီၤနီတဂၤတဂ့ၤ. အဃိန့ၣ် ပတၢ်မၤအိၣ်ဒီးပကမၤလီၤ. အဃိန့ၣ် ထီၣ်ပိၢ်လၢ ကီၢ်ချၢလၢအမဲရကၤသ့ၣ်တဖၣ်နာ်က့န့ၣ်ဒီး တၢ်မၤအိၣ်ဒီးမၤလီၤ. သုတဘၣ်ကနၣ်ထိၣ်ကနၣ်လံၣ်တဂ့ၤ. သုမ့ၢ်ကနၣ်ထိၣ်ကနၣ်လံၣ်သုသးအဂီၤလီၤ. နကွၢ်နနီၢ်သုးက့လွံၢ် ဘၣ်ဃးလၢ ဘူးဒံစၢၣ် လၢ အဝဲဒၣ် သုးခိၣ်အဲၣ်ခွံ အပှၤဒွဲၣ်ကွံာ်ဝဲ ပကတဲဒ်လဲၣ် သုးခိၣ်ပၢ်မှ့ တၢ်ယ့မူပၢ်မှ့အပျဲၢ် ဒးဘီလဲၤဒွဲၣ်မၢဒွဲၣ်ဝဲကါတခိၣ်န့ၣ် ပြဿနာထီၣ်ကံကဲလၢ မ့ၢ်ကမျၢၢ်အကါ မ့ၢ်မတၤဒုအကါလဲၣ် ယလဲၤတဲအီၤနာ်က့ အဝဲတဆိတ့ၢ်ဝဲဘၣ်. တပျုာ်ယၤလၢ live ပူၤလၢဝဲကဒု ပှၤဟဲဆှၢညါဒီဒူၣ်ဘၣ်ဆၣ်သနာ် ယတပာ်လၢယခိၣ်နူာ်ဘၣ်. အဃိန့ၣ် ယဆိကမိၣ်န့ၣ် အအီၤန့ၣ် ကဘၣ်လိၣ်အီဝဲဒၣ် တၢ်ပျုၢ်ကသံၣ်ကယီကယီလံ. ယကွၢ်ဃီၤတဘျီန့ၣ် ယသ့ၣ်ညါလီၤမ့ၢ်နီၤ. အဃိန့ၣ် ယတမၤန့ၢ်အရ့ဘၣ်. အဃိန့ၣ် ယကွၢ်ဃီၤဒီး တၢ်အံၤဒီး တနံၤတမျိုး တနၤတမျိုးဒီး အဃိန့ၣ် ကလိၣ်ဘၣ်တၢ်ပျုၢ်ကသံၣ်ဒုးဖးဒိၣ်လံအဃိန့ၣ် မၤတဘၣ်ဘၣ်နီၤ. ဒီး အဝၤတၢၤကွံာ်အီၤပၠး ဝၤဟံၣ်ဘၣ်မါ မါဖိသၣ်လၢအသီဒီးအဃိန့ၣ်ဒီး ပမၤအိၣ်စၢၤအီၤတဘၣ်ယၤဒီး မ့ၢ်အသးန့ၣ် ဘံဘူစှၤသၢယၤသ့ၣ်ညါဘၣ်. တၢ်လၢ ဘူးတစၢၤ မၢခိတခိၣ်တခိၣ်န့ၣ် အစှၤကတၢၢ် သၢကကွဲၢ်လွံၢ်ကကွဲၢ်လီၤမ့ၢ်နီၤ. အဃိန့ၣ် လၢက့ယိၤန့ၣ် နကဘၣ်ပှ့ၤအီၤ တုၤလၢကကွဲၢ် 60 ညါ, မၢခိလၢအဒိၣ်ရၢန့ၣ် ကကွဲၢ် 60, 60 70 နီၤ. ဘၣ်ဆၣ်သနာ်က့န့ၣ် အကကွဲၢ် 60 70 လၢဃုကကွဲၢ်နွံကကွဲၢ်မ့ၢ်နီၤ, တဲဒၣ်ကမၣ် sorry. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ, အဃိန့ၣ် ယအဲၣ်ဒိးတဲဘၣ်ယဖိယလံၤသ့ၣ်တဖၣ်ခဲလၢာ်လီၤ. လၢပမၤတၢ်ခဲလၢာ်အဖီခိၣ်န့ၣ် တၢ်ကမၣ်တအိၣ်နီတမံၤဒံးဘၣ်ခဲအံၤ. တၢ်ကမၣ်မ့ၢ်အိၣ်ဒီးယဆိကမိၣ် တၢ်ဂ့ၢ်ကဘၣ်တုၤလၢယအိၣ်, ယကဲဝဲဒၣ် ပြောရေးဆိုခွင့်ရှိသူ KTLA အပှၤကတိၤတၢ်ပၢခွဲးယာ်ဒီတဂၤဒီး ယဆိကမိၣ်ယဖိယလံၤရၢ တဲယၤတဘူၣ်ဘၣ်ဒီးတသ့ဘၣ် ကဘၣ်တဲယၤလၢအဘူၣ် ဘၣ်မနုၤလဲၣ် ကၢ်သိးဒီး မၢခိတၢ်ဂ့ၢ်တၢ်ကျိၤရၢခီဒီး ဝဲဒၣ်သုးတြိၤခိၣ် ဆၣ်ကဆီသုးတြိၤခိၣ် တဲယၤလၢကနီၢ်ကစၢ်လီၤဒီး တမ့ၢ်အသုးရ့ၣ်ခိၣ်တဲယၤဘၣ်, အသုးတြိၤခိၣ်တဲယၤလၢအနီၢ်ကစၢ်လီၤ. အနီၢ်ကီၢ်န့ၣ် တုၤလၢသးဒွဲၣ်ကါတခိၣ်မး ပျၢ်ထီၣ်ဝဲအကိုယ်စားလှယ်လၢဟဲအၢၣ်လီၤသးလၢဝဲကၠီဒုန့ၣ် မ့ၢ်ဒၣ်အဒုၣ်ဒါ အစိုးရတၢ်လီၤ. တမ့ၢ်သဝီဖိတၢ်ဘၣ်. အဃိန့ၣ် တၢ်တူၢ်လိာ်တသ့ဘၣ်, သးဝဲသးတအီၣ်ဘၣ်ဖုနီၤ, ဒီးနအီၣ်သ့ဧါနၤ, နမ့ၢ်အီၣ်ဘျီလဲၤလၢ နမ့ၢ်အီၣ်ခိသွဲလီၤလဲၤလၢနမၤသကိးတၢ်ဒီးမ့ၢ်အီၣ်လဲၣ်ဒီး ပှဲၤပူၤဝဲကလဲၣ်, ဝဲပ constitution အိၣ်လံဒီး ပှၤလၢအမၤသကိးတၢ်ဒီးမ့ၢ်အီၣ်လဲၣ် ဒီးပ KTLA ခိၣ်နၢ်သုးဖိတဂၤလၢ်လၢ် မ့ၢ်လဲၤမၤသကိးဒီးပှၤမၤသကိးတၢ်ဒီး မ့ၢ်အီၣ်လဲၣ်တဂၤန့ၣ်န့ၣ် တၢ်မ့ၢ်သ့ၣ်ညါအီၤန့ၣ် လီၢ်လၤတၢ်စိတၢ်ကမီၤဘၣ်တၢ်တြူာ်အီၤ ဒီးတၢ်ဟံးအီၤဂ့ၢ်ဝီတဘျီဃီလီၤန့ၣ် ပ constitution အိၣ်ဘၣ် special လီၤမး အဃိန့ၣ် ပဝဲကွံာ်တူၢ်လိာ် ဂ့ၤလီၤ. အဃိန့ၣ် ယအဲၣ်ဒိးတဲရှဲကန့ၣ်လီၤ. နီၢ်နီၢ်သုးက့လွံၢ်ဂီၤဒုးဝဲတပျုာ်ယၤ တပျုာ်နာ်က့ ယတပာ်လၢတၢ်နီတမံၤ ကၢ်သိးယတဲမုၢ်ကၢန့ၣ်လီၤ. ယကွၢ်န့ၣ် ဖိသၣ်မုၣ်ဝဲအံၤန့ၣ် အဝဲကလိၣ်ဝဲတၢ်ပျုၢ်ကသံၣ်ကဲးကဲး ဘၣ်မနုၤလဲၣ် ယတတဲအီၤလၢပှၤပျုၢ်ဒုးတမ့ၢ်ယီၤနီၤ, ခီပညီန့ၣ် စိတ်မငြိမ်ဘူးလေ ပယီၤဖိတဲဝဲဒၣ် ခီဖျိလၢအသးတဂၢၢ်ဘၣ်, သးတဂၢၢ်ဘၣ်ဒီး ပှၤတဲကဒံတဲကဒါဒီး ဟ့ၣ်တၢ်ဝဲဒုးမ့ၢ်ညီဧါ တၢ်ဝဲမ့ၢ်ညီဒီး အၢဒီးတၢ်ခါအံၤဒုး မ့မ့ၢ်ကါအံၤဒုး ကမျၢၢ်တၢ်ဒီး အဃိန့ၣ် အကါန့ၣ် အနီၢ်ကီၢ်န့ၣ် တမ့ၢ်ဒ်န့ၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ် ယဖိယလံၤလၢ ကညီကျါခဲလၢာ်လၢဟီၣ်ခိၣ်ဒီဖျၢၣ် နီၢ်လီနီၢ်ပျီၢ် ပဘၣ်ဟးဆှဲးအီၤမ့ၢ်န့ၣ် တၢ်ဆၢကတီၢ်ခဲအံၤ, အဃိန့ၣ် နီၢ်လီနီၢ်ပျီၢ်ရၢအံၤအိၣ်ဒီးပှၤဘူးဒိၣ်မး အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ဝံၤဒီးပှၤလၢအတဲဒီးဖု ပ သုးတြိၤခိၣ်အဲၣ်ခွံ လၢကါအံၤကါဘၣ်တဂၤန့ၣ် အဃိန့ၣ် ယတဲန့ၢ်ဝဲနီၢ်နီၢ်သုးက့လွံၢ်န့ၣ် ယတဲအီၤနပှၤတဂၤအံၤ မ့ၢ်ပျးလီၤမဲာ်သၣ်န့ၣ် တုၤလၢပျးလီၤမဲာ်သၣ်လီၤ တၢ်အိၣ်ဖဲကီၢ်အမဲရကၤလီၤဒီး အဃိန့ၣ် ပှၤသ့ၣ်တဖၣ်အံၤန့ၣ် မိၣ်သးထီဒါတၢ်န့ၣ် သးလါထးလံဒီး တၢ်ဂ့ၢ်ကီတအိၣ်ဘၣ်နီၤ, ထီဒါသ့, ထီဒါဆူၣ်န့ၢ်တၢ်အံၤ, ထဲန့ၣ်ပတီၢ်န့ၣ်ကၢ်ဒံး, ယအဲၣ်ဒိးတဲသု, ထဲန့ၣ်ပတီၢ်န့ၣ်ကၢ်ဒံး ထီဒါဆူၣ်န့ၢ်တၢ်အံၤ, သုထီဒါမ့ၢ်ဆူၣ်န့ၢ်တၢ်အံၤမး အဝဲ ကဂ့ၤဒိၣ်တစဲးမးနီၤ, သုမၤယါအံၤ မၤငွေမသေဒိၣ်မကၠိယါအံၤ အမိၢ်လံၤမိၢ်ပှၢ် ပထံၣ်အါတဘၣ်ဘၣ်. အဃိန့ၣ် ဖုကစၢၢ်အဲၣ်ဒိးတဲတခူထီၣ်သုဒ်န့ၣ်လီၤ. ထီဒါဆူၣ်န့ၢ်တၢ်အံၤသ့, ဂ့ၤဒိၣ်မးလၢသုတၢ်ထီဒါဖီခိၣ်န့ၣ်နီၤ, တၢ်လၢတၢ်ထီဒါဃီန့ၣ် အိၣ်ဒီးအဘၣ်တဘၣ်, အဝဲတဲဝဲဒၣ်လၢ KNLA တကပၤန့ၣ် တထီဒါပ KTLA နီတဘျီဘၣ်. ယကတဲပျးနၤ KTLA သုးခိၣ်ကၠီနံၤ ဟ့ၣ်လီၤတၢ်ကလုၢ်လၢကဘၣ်မၤဖျိးဝဲ သုးခိၣ်အဲၣ်ခွံန့ၣ် ပှၤမၤအီၤတဘူၣ်ဘၣ်ဃီ. အဃိန့ၣ် ဆ့ဆီးဝဲဒီးလံာ်ဖိတဘ့ၣ်န့ၣ် နထံၣ်ပရၤလဲၣ်. နမဲာ်ချံမ့ၢ်တတဘှံးဘၣ်ဒီး နကဘၣ်ထံၣ်အါဒီးနီၤ. ဆ့ဆီးဝဲလၢလံာ်ဖိတဘ့ၣ်န့ၣ် လဲၤဆ့ဆီးလၢလံာ်ဖိတဘ့ၣ်အခီပညီဒီး ဝံၤဝဲဒီး ပှၤဖုၣ်ထီခီၣ်အိၣ်တဂၤအံၤ ဆိလီၤအမဲာ်ညါဒီး ကျိဖုၣ်တခိၣ်တကၠီၤဒီး 16 တခိၣ်, တၢ်လၢတၤဟိဖါန့ၣ်သံလၢအကလုၢ်လီၤ, တၤဟိမိၢ်သံလၢအကလုၢ်လီၤ. အဃိန့ၣ် သူၣ်ဂဲၤတဂ့ၤဖုတဲ ယအဲၣ်ဒိးတဲသု ပှၤသးမ့ၢ်ဒိၣ်ထီၣ်ဘၣ်ဖုးသုန့ၣ် သုကလဲၤလၢတၢ်ကလီကလီပူၤန့ၣ်, အဃိန့ၣ် သုမ့ၢ်လဲၤန့ၣ် သုတဲတၢ်လၢပှၤကညီလီၤ. ဘၣ်ဆၣ်နာ်က့ သုမၤဒုၣ်ဒါတၢ်မၤလီၤ. မ့ၢ်တၢ်ကီ သံတပူလံ. ယတအဲၣ်ဒိးလၢကသံအါထီၣ်လၢၤဘၣ်. မ့ၢ်တသ့ၣ်ညါလိာ်သးဝဲဒ်သံအါထီၣ်, တၢ်ပှၤသးပှၢ်တဲကၠိဝဲဒၣ် ဒ့ၣ်တကိးဒ့ၣ်ကဘၣ်အီၣ်လိာ်သး, ညၣ်တကိးညၣ်ကဘၣ်အီၣ်လိာ်သး, မ့ၢ်ဝံၤမး ထံကီၢ်န့ၣ် ကန့ၢ်ဂ့ၤ တၢ်သဘျ့ဒီးခုၣ်လီၤကဘၣ်လီၤဝဲလီၤ. အဃိန့ၣ် လီၤသူၣ်ဂဲၤသုသးဖဲကြၢး ယအဲၣ်ဒိးတဲသု သုလီၤသူၣ်ဂဲၤသုသးလၢကစၢ်ယွၤအပှၤဃုထၢသ့ၣ်တဖၣ် အလိၤ မ့ၢ်ရးဒုး လီၢ်ခံကတၢၢ်န့ၣ် သုကပီၢ်ဘၣ်သးပီၣ်လဲၣ်မ့ၣ်အူ ယအဲၣ်ဒိးတဲသုဒ်န့ၣ်လီၤ. သုကပီၢ်ဘၣ်သးပီၣ်လဲၣ်မ့ၣ်အူ, ခီပညီသုနၢ်ပၢၢ်တၢ်လၢသးပီၣ်လဲၣ်မ့ၣ်အူန့ၣ်, တၢ်ကိၢ်တၢ်ဂီၤ, တၢ်ပျံၤတၢ်ဖုး, တၢ်ဆိကမိၣ်ဆိကမး လၢကဒုးကိၢ်ဒုးဂီၤက့ၤသု, ဒီးသုကဘၣ်ဃ့ၢ်မှံဟးဖျိး, ပတလီၤကီဘၣ်, ပှၤကညီဖိ, ပှၤကညီဖိန့ၣ် ပအဲၣ်ဒိးလၢပာ်ဃူပာ်ဖိးထီၣ်လိာ်သး, ပာ်ဃူပာ်ဖိးထီၣ်လိာ်သးဒီး ဒုးသကိး, ဒုၣ်ဒါ, တမ့ၢ်လၢယဟီၣ်ကဝီၤဝဲအံၤ ယပၢန့ၢ်လံ ဟဲမၤစိၤတၢတၢ်တဂ့ၤ, ယအီၣ်န့ၢ်လံ, ပၢဟီၣ်ကဝီၤတန့ၢ်နီတဂၤဘၣ်. တၢ်ပၢဆှၢနံၣ် 70 ဘျဲၣ်အံၤ ဟီၣ်ကဝီၤ ပတထံၣ်ပှၤပၢန့ၢ်နီတကဝီၤဘၣ်. ပယီၤဆီလိာ်သး ကတၢၢ်ကတၢၢ်ကီၢ်ဆၢအံၤ, အဃိန့ၣ် ပကဘၣ်ဟံးန့ၢ်က့ၤ, နဟီၣ်ကဝီၤ ယဟီၣ်ကဝီၤ တၢ်အဒူၣ်အဆၢဝဲန့ၣ်အိၣ်အဃိန့ၣ်, လီၢ်ခံကတၢၢ်န့ၣ် ပဘၣ်ဟ့ၣ်လီၤကလီဝဲဒုၣ်ဒါလၢ တၢ်ချီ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 ပူၤန့ၣ်, တုၤလၢမုၢ်မဆါတနံၤညါအဃိန့ၣ်, ထဲသိးဒီးသုခိၣ်နူာ်ဖိန့ၣ်ဒုး သုတချုးဒံးဒုၣ်ဒါခံဘၣ်. သုအဲၣ်သုပှၤကလုာ် သုတဲလၢသုအဲၣ်သုပှၤကလုာ်ဘၣ်ဆၣ်သနာ်က့ သုမၤသုပှၤကလုာ်တၢ်မၤ တမ့ၢ်သုအဲၣ်သုပှၤကလုာ်ဘၣ်. ယအဲၣ်ဒိးတဲရှဲရှဲဒ်န့ၣ်လီၤ. အဃိန့ၣ် တၢ်ကတိၤဒုးယကတဲဝဲ တအါတစှၤပှဲၤန့ၣ်လီၤ. အဃိန့ၣ် ယအဲၣ်ဒိးတဲဘၣ်က့ၤလၢ ယတၢ်ဒိၣ်ဒူသုးရ့ၣ် ဒီးဘီၣ်သိၣ်ဒူသုးရ့ၣ် သုးရ့ၣ်ခံရ့ၣ်ဖဲဘၣ်န့ၣ်န့ၣ် ယဆီလီၤဖဲဃိၣ်သၢဖျၢၣ် ဟီၣ်ကဝီၤဖဲဘၣ်န့ၣ်နီၤ. ဘီၣ်သိၣ်ဒူသုးရ့ၣ်န့ၣ် ယိၤကၠီလ့ဝၣ်ဖျိဃိၣ်သၢဖျၢၣ် လီၤလၢ မဲာ်တလံၣ်က့ၤဆူ လီၤဆူအနါကွ့ လီၤဆူဝဲကၠီဒုနီၤ, လီၤဆူ တၢ်တပၣ်ပၣ်န့ၣ်. အဃိန့ၣ် သုးရ့ၣ်ခံရ့ၣ် ခါဆူညါန့ၣ် ယကအိးထီၣ်အါထီၣ်ဒီးခံရ့ၣ်ကဒီးနီၤ, ယကကွၢ်လၢတၢ်အိၣ်သး, တၢ်အိၣ်သးမ့ၢ်ဘၣ်ဂီၢ်န့ၣ် ကအိးထီၣ်ဒီးသုးရ့ၣ်ခံရ့ၣ်ဒီး အဃိန့ၣ် ဘၣ်မတၤလဲၣ်, လၢဒဝဲၢ်တကပၤ သုးခိၣ်ပၢ်ငွ့အပှၤန့ၣ် ဆှၢထီၣ်ဝဲတုၤလၢ ကီၢ်ဆၢတနီၤလံ, လၢ ပကတဲလၢ state ဆၢတနီၤလံမ့ၢ်နီၤ, လၢသုးက့ဃုဒီးသုးက့လွံၢ်ဘၢၣ်စၢၤန့ၣ် ဆှၢထီၣ်ဝဲတနီၤလံ. ပာ်လီၤဝဲသုးရ့ၣ် သုးဒ့တဒ့လံ သုးဒ့လွံၢ်အဃိန့ၣ် ယက ကၠွဲခဲလၢာ်ကတၢၢ်ကတၢၢ်လီၤ. အဃိန့ၣ် ယတဲဖျါထီၣ်လၢအူရှဲရှဲလီၤ. အဃိန့ၣ် တမ့ၢ်လၢယမၤသဲမုၣ်အီၣ်ဖးတၢ်ဘၣ်နီၤ, ယဲဒုးယတခွဲးပှၤနီတဂၤဘၣ်. အဒိကွၢ်ဖိသ့ၣ်လံၤသ့ၣ်နီၤ, ခိၣ်နၢ်န့ၣ်မၤတၢ်အတီဖဲလဲၣ်အတတီဖဲလဲၣ်, ခိၣ်နၢ်န့ၣ်မၤတၢ်ဘူၣ်ဖဲလဲၣ်တဘူၣ်ဖဲလဲၣ်, လၢအဘူၣ်ရၢဒီးသုးပိာ်ခံသ့, သုးပိာ်ခံမ့ၢ်တဘူၣ်ဘၣ်ဒီးတလိၣ်က့ဘၣ်, ပတကိးဆူၣ်သုဘၣ်. ဟဲနုာ်လီၤ ဟဲနုာ်လီၤလၢ KTLA တၢ်ကရၢကရိပူၤ ဝဲကၠီဒုနီၤ, ပတကိးဆူၣ်သုဘၣ်. ကွၢ်လၢသုကမၤ, သုကလဲၤ, သုကဆၢတဲာ်သုသးဝံၤလီၤ. အဝဲန့ၣ် ယအဲၣ်ဒိးတဲဒ်န့ၣ်လီၤ. ဝံၤခံမံၤတမံၤ, ဘၣ်တဘၣ်တၢ်ကဲထီၣ်သးအဝီဝဲအံၤန့ၣ် ပှၤတနီၤနီၤဒုးကထံၣ်ဝဲဒၣ်လၢ ယမၤသဲမုၣ်အီၣ်ဖးတၢ်, ယတမၤသဲမုၣ်အီၣ်ဖးတၢ်ဘၣ်နီၤ. အဃိန့ၣ် ယကၠိတံၢ်တဲသု, ပှၤလၢအတီခိၣ်ရိၣ်မဲ ဒီးလဲၤတၢ်ကျဲတလိၤဘၣ်ဒုး ဖိဒံဖိသၣ်ကွၢ်သ့ၣ်ဝဲလၤထးနီၤ. တၢ်ဝဲတၢ်တလိၤလၢၤဘၣ်, တၢ်ဝဲတၢ်တဘၣ်လၢၤဘၣ်အဃိန့ၣ် လဲၤတသ့မၤတဘၣ်အိၣ် တဘၣ်ဘၣ်နာ်က့ဘၣ်, အိၣ်နါစိၤ တူၢ်နါစိၤ ကိးကစုနါစိၤယဲန့ၣ်, တုၤလၢကျဲအိးထီၣ်သးဒုး အဒိထိၣ်ဖိတဘ့ၣ် နကြၢးဃာ်အီၤလၢကၠိပူၤ တဘိယူၢ်ဃီဒုး အဝဲကဟးယူၤဝ့ၤဝီၤဘၣ် တယူၤဝ့ၤဝီၤဘၣ် ကအီလုၢ်ထံအီၤတအီလုၢ်ဘၣ်. အဃိန့ၣ် တုၤလၢ ထူၣ်ဖျဲးထီၣ်ဖုးဒုး အဝဲအိၣ်ဝဲဒီးတၢ်သူၣ်ဖှံသးညီပှဲၤထးသနာ်နီၤ. အဃိန့ၣ် တဲယသုတၢ်ကတိၤအဒိဘိကီးဖိတဖျၢၣ်ဖဲန့ၣ်လီၤ. အဃိန့ၣ် ခဲအံၤ ပ KTLA အံၤန့ၣ် အိးထီၣ်ဝဲဒၣ် ထိၣ်လၢပှၤကြၢးဃာ်လၢကၠိပူၤသ့ၣ်တဖၣ်န့ၣ် ပအိးထီၣ်န့ၢ်ကွံာ်အကျဲလၢာ်လံ လၢကဘၣ်ဟးယူၤသူၣ်ဖှံသးညီဝဲ, အိၣ်ဒီးတၢ်သူၣ်ဖှံသးညီန့ၣ် အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ယတၢ်ကတိၤယကဒုးကတၢၢ်အီၤ နံၤငိၣ်ဆိးဖဲဘၣ်န့ၣ်လီၤ. တၢ်ဘျုးလီၤ. ကစၢ်ဆိၣ်ဂ့ၤဘၣ်သုကိးဂၤဒဲး တၢ်ဘျုး.